နၤလၢအဂ့ၤ နၤလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤဒီး တဟါညါပကလဲၤဖဲလဲၣ်ကၠီဘီ, ဒီးမူခိၣ်စူၤလီသဲတမီၢ်ညါလဲၤဘူးအီၤ, မူခိၣ်မ့ၢ်တစူၤလီၤ မ့ၢ်တသဲဒ့တလီၤ ယၤ, နအီၣ်ဒ့ၣ်ဝံၣ်ဒ့ၣ်မတၤဒုလဲၣ်, ယန့ၣ်ဧါ, ဒ့ၣ်ဘီဧါ ဒ့ၣ်ဘုဧါ ဒ့ၣ်နီၤဧါ ဒ့ၣ်ဃ့ဧါ ဒ့ၣ်ဘီခီၣ်ဧါ, ဒ့ၣ်သးအူဧါ, ဒ့ၣ်ဘု ဒ့ၣ်ဘု, ဒ့ၣ်ဘု, ဒ့ၣ်ဘုဒၣ် ဘၣ်တကြၢးနၤ, အီၤနၤကန့ၣ်, ဒ့ၣ်ဘုယတဲတကြၢးယၤန့ၣ်, မၤန့ၣ်, ယဲ နီၢ်က့တက့ၢ်ယၤ, နကၢ်လီၤဝဲအခီၣ်, ယဲ ဖိသၣ်ယိၤန့ၣ် ယဲအခီၣ်ယဲန့ၣ်, ကၢ်လီၤဝဲယပှၤ, ကၢ်လီၤတၢ်န့ၣ်အဝံၣ်မး, ကၢ်န့ၣ်ဧါ, ကဲလဲၤကွၢ်တကိး ယမါန့ၣ်လဲၤလၢဒ့ၣ်လံ ယဖိမုၣ်လဲၤလံ, အိၣ်က့ၤယၤဒီးကၠီကၠီဘီ, အီၣ်ဘၣ်သၣ်ဝံၤကပြၢဝဲဒီးဖိဒီးမါဒ်ဒီး လူၤဘၣ်န့ၢ်ဝဲလဲၣ် ပှၤဒူၣ်န့ၣ်နီၤ ကၠီဘီနီၤ, ပှၤကညီအိၣ်ဖျဲၣ်ထီၣ်နၢနုၢ်ထံဒ်သိးယမါမ့ၢ်ဂ့ၤ ယဖိမ့ၢ်ဂ့ၤန့ၣ်, အလူၤဝဲဒီးကၠီဘီန့ၢ်ဘၣ် ဆိကမိၣ်န့ၣ်, န့ၢ်ဘၣ်န့ၢ်ဘၣ်, ဒီးတဟးကလီၤမ့ၢ်ဟးလီၤန့ၣ်, ယကမၢကၠီဘီနီၢ်စဲးကဲး, ယဲယခိးဖီၣ်ဒ့ၣ်, ကျဲမုၢ်ပူၤ, စူၤဖးဒိၣ်လီၤဒီပုၢ်ဝဲၢ်သ့ၣ်နီၤ, နဂ့ၤလီၤတသဲလၢၤဘၣ် ကိညါတယဲၢ်, ဝဲခါမလဲၤကွၢ်တကိး Hello ဒီပုၢ်ဝဲၢ်ယၤဒီးကၠီကၠီဘီနီၤ, မုၢ်နၤတၢ်ခံးမ့ၢ်ပှဲၤနၣ်ရံၣ်လီၤ မုၢ်ကီၢ်တကွၢ်ဘၣ်နၣ်ရံၣ်နီၤ, ပှၤလဲၤဖီၣ်ဒ့ၣ်နီၤ ဒီပုၢ်ဝဲၢ်လဲၤဖီၣ်ဒ့ၣ်, ကၠီဘီဃီတကးလူၤဖီၣ်န့ၢ်ဒ့ၣ်ဘု အဝဲဖီၣ်အမုၢ်လၢတၢ်ဘၣ်တကၢၢ် ဘၣ်တဖီၣ်ဒူၣ်န့ၣ်, အကၢ်န့ၣ်အီၤနၤန့ၣ်, နာ်က့ခီဒုးပန့ၢ်မး, ယဆိကမိၣ်သးလၢ ဝံၣ်မးဒ့ၣ်ဒူၣ် တၢ်ဒ့ၣ်ဒ့ၣ်လၢဝံၣ်မး ဒ့ၣ်ဘီတၢ်ဒ့ၣ်ဘီခီၣ်ဒူၣ်ဝံၣ်မးနီၤ, ပတလဲၤလၢကါကျဲဘၣ် လၢ ပလဲၤလီၤလၢတၢ်ဃၢၤ, ခဲခီယကမၢကၠီဘီထီၣ်ဖီၣ်ဝဲဒ့ၣ် သၢဘ့ၣ်န့ၣ် မၤဖီၣ်န့ၣ်ယၤ ယကမၤလီၤတဲာ်နၤကွၢ် မၤဖီၣ်န့ၢ်ပှဲၤဘ့ၣ်လဲၣ်, နီၢ်ကီၢ်ဒီးပန့ၢ်တပူညါပခံဂၤ, အဝဲ ပူဒၢဝဲတဖျၢၣ်ဒီး ပတသူၣ်ထီၣ်ဖျါဘၣ် သူၣ်ထီၣ်ဖျါတဖျၢၣ် နာ်က့တၢ်တဖျၢၣ်အံၤခီဒီး အံၤ တၢ်သၢဘ့ၣ်လၢယလ့ထီၣ်န့ၢ်ကၠီဘီ ယကဒုးနဲၣ်ဒီပုၢ်ဝဲၢ်ထံၣ်, အဖီၣ်မ့ၢ်တဘၣ်ဘၣ်န့ၣ်, တၢ်တခါအံၤဘၣ်ကိးဝဲဒ့ၣ်မတၤဒ်လဲၣ် ဒ့ၣ်ခါနာ်က့ခါန့ၣ် ဝံၣ်မး, ကၠီဘီထံၣ်ဧါ, တဘ့ၣ်, ခံဘ့ၣ်, သၢဘ့ၣ်ထံၣ်ဧါ, အိၣ်သၢဘ့ၣ်နီၤ, ယက ကိးသၣ်လၢတဘ့ၣ်က့ၤနၤ ကၠီဘီ ကိးသၣ်လၢတဘ့ၣ်က့ၤ, ယထံၣ်လံ, န့ၣ်လၢန့ၣ်တဘ့ၣ်က့ၤ လၢန့ၣ်တဘ့ၣ်က့ၤ, အဝဲပှၢ်မူကတိၤဒုး, OK, ပကဖီၣ်ဒ့ၣ်ဒီးကၠီဘီမ့ၢ်ဝံၤမး က့ၤလၢဒၢးမ့ၢ်မနုၤဆံးအါလဲၣ် မ့ၢ်ယပြၢယမါနၢၤယၤ, ပြၢမ့ၢ်တနၢၤဘၣ်ဒီး ပတဲလၢတနၢၤဘၣ်န့ၣ်နီၤ OK. ဟါ နၤလၢအဂ့ၤ ဂီၤမီၢ်တကိး ကိးဒံကိးဂၤ ယၤဒီးကၠီကၠီဘီ လဲၤလၢဒ့ၣ် ဟဲက့ၤဒီးပှၤမူခိၣ်စူၤပှီၢ်တံၢ်လံ, ကၠီကၠီဘီသ့ၣ်နီၣ်ဂ့ၤလၢ အတၢ်အဲၣ်တီယ့ၢ်လီၤနကွၢ်, ဒီဒူၣ်နီၤ, အဃးစ့ၢ်ကီးဖျၢၣ်, ဒီဒူၣ်ပှဲၤထး, ပှဲၤထးဝဲကံၣ်ထီၣ်ကွံာ်အီၤကၠီဘီ လၢအံၤခီန့ၣ် အဝဲပိၢ်တလၢဘျီန့ၣ် ပဆူလီၤကဒါက့ၤလၢ ဖီၣ်မ့ၢ်ချုးသ့, အဒ့ၣ်ဒီးနဖီၣ်ညီနုၢ်, ဟူအံၤ, တၢ်စံၣ်ထီၣ်လၢဒီး အံၤဆူလီၤလံ, ဆူလီၤတၢ်လီၤ, ယၤလဲၣ်, ခီထံၣ်နီၤ, တၢ, ဒ့ၣ်ဝံၣ်လဲၤလဲၤလီၤ ဂီၤမီၢ်တကိး, ကၠီဘီန့ၣ် အဖီၣ်ညီနုၢ်ဒ့ၣ်န့ၣ်, အဝဲန့ၣ်ဖီၣ်လၢဒ့ၣ်ကးအူၣ်, ဒ့ၣ်ဘု ဒ့ၣ်ဘု, အဒ့ၣ်ဘုခီ, ဒ့ၣ်ဘုဒီး ဒ့ၣ်ဘု ပတတဲအါနၤမး, ထူဒီးတၢ်ဖျၢၣ်, ထူဖျိ, မ့ၢ်ထူဝဲဒီး, အဝဲ, တၢ်တခါအံၤန့ၣ် တဝၢ်ဖးဖီအံၤတခါဒီး အါစဲး, လၢတခါဒီး ပှဲၤဃးစ့ၢ်ကီးတဖျၢၣ်နီၤ, ဆိကမိၣ်သးဒီး နလဲၤလၢဘၣ်ဒ့ၣ်ဟါဟါလံယၤ ကၠီဘီခီမ့ၢ်လၢတၢ်စူၤလီၤနံၣ်ညါ, လဲၤဘၣ်နီၤ, နဘၣ်ပာ်မုၣ်ကနီၤမ့ၢ်ကွဲနၤဒီး ဘၣ်ဒီးနကလဲၤနီၤ, ကဖီၣ်ဒ့ၣ်ဘုတဲဝဲဟဲဒိၣ်, ဖီၣ်ဆူလၢဒ့ၣ်ဘုဝံၤမး ကဖီၣ်ကဒါဒ့ၣ်ထီၣ်ကလီၤ, ယကနၣ်နကဖီၣ်လၢဒ့ၣ်ကးအူဂၤနု ဖီၣ်ဖဲလဲၣ်, ဖီကလၢာ်နီၤ. ကဲ, အဝဲဒၣ် ပကတဲမးဒ်လဲၣ်နီၤ, တဲတဘၣ်တပူၤလၢၤက့မးတၢ် မိၣ်သးမံယဲဒီး ကၠီဘီဟး ခိၣ်သၣ်ဃံမူၤ, အတလဲၤလၢ အတကိးမံကရီယ့ၢ်ဘၣ် ကၠီဘီတဟးညီနုၢ်ဘၣ်. ဒီးတၢ်တနံၤညါမ့ၢ်ယမၤအီၤနးတစဲးအဒီး ယတဲတဘၣ်ဘၣ်. တဲအီၤ ကၠီဘီဧၢ, လဲၤလ့ဒ့ၣ်ခံဂၤ မူခိၣ်စူၤပှၢ်တံၢ်, နီၢ်ကီၢ်ဟဲထီၣ်မၤစၢၤယတၢ်ဝံၤဘျီဒီး အက့ၤလီၤဘျီယတအဲၣ်ဘၣ်. ယတဲအီၤလၢ လဲၤလ့ဒ့ၣ်ခံဂၤန့ၣ်, ဒီးဝဲအၢၣ်လီၤဝဲ ပှၤ ဒ့ၣ်ဒုးလီၤ, တၢ်မ့ၢ်မူခိၣ်စူၤန့ၣ် တၢ်ဂၢၢ်တနီၤညီယဲ ကၠီဘီနီၤ, တၢ်ဂၢၢ်တနီၤညီန့ၣ် တၢ်တဖျၢၣ်မတၤဒ်မ့ၢ်လဲၣ် တထံၣ်တၢ်သ့တၢ်ဘၣ်, တၢ်ပတအိးထီၣ် တၢ်တဖျၢၣ်ဘျီ ပထံၣ်တၢ်ဘၣ်ကၠီဘီ, ကိးထံၣ်နီၤ, တၢ်တဖျၢၣ်နဘၣ်အိးထီၣ်မး, တၢ်ကပီၤ နကထံၣ်တၢ်ဒီး မၤယဲန့ၣ်ကဲထီၣ်ဝဲလၢဒီပုၢ်ဒီဝဲၢ်သ့ၣ်န့ၣ်, မ့ၢ်ကဲဒီးပကထံၣ်ဝဲတၢ်န့ၣ် စပီးလဲနီၤ, မ့ၢ်ကီနဖီၣ် နကွၢ်ဒ့ၣ်မဲာ်ချံန့ၣ် ဒ့ၣ်ထိးကလီမဲာ်ချံဧါ, အဝဲဒ့ၣ်ဘုမဲာ်ချံဧါ, ဒ့ၣ်သုးမဲာ်ချံမ့ၢ်ဂ့ၤ, ဒ့ၣ်ပကိးယၤလဲၣ် ဒ့ၣ်ဖံးနၢ်မဲာ်ချံန့ၣ် ကွၢ်သ့မ့ၢ်ဧါ, ဒ့ၣ်သုးမဲာ်ချံန့ၣ်မၤသးဒ်လဲၣ်, ဒ့ၣ်သုးမဲာ်ချံန့ၣ် ဝီဝီဝီ, ဒ့ၣ်ထိးကလီမး, ဒ့ၣ်ထိးကလီမၤသး ပူၣ်ပ့ၣ်ပူၣ်ပ့ၣ်ပူၣ်ပ့ၣ်, အခီပညီ အကွၢ်ထံၣ်ထံၣ် ကၠီၣ်မဲာ်ထံၣ် ဖျးမဲာ်ထံၣ် တုၤလၢနထံၣ်ဘျီန့ၣ် အဝဲမူလီၤခိၣ်န့ၣ် တကွၢ်လၢၤဘၣ်, ယန့ၣ် မ့မ့ၢ်ဒ့ၣ်ဖံးနၢ်မးမ့ၢ်ယါ, ဒ့ၣ်ဖံးနၢ်န့ၣ်ဧါ, ဒ့ၣ်ဖံးနၢ်ထံၣ်အခါကဒီးလၢ်အီၤ, ပှၤဒူၣ်န့ၣ် ပှၤဖံးလီၤနၢ်လီၤ ပှၤဆဲးကွၢ်သးန့ၣ်, ဆဲးကွၢ်သးန့ၣ် အိၣ်လၢသ့ၣ်ခံဒီး အဒိးမ့ၢ်ဒီး အိၣ်လၢသ့ၣ်ခံ အိၣ်လၢဟီၣ်ခိၣ်ဒ့အိၣ်, လၢဒ့ပှ့ၤသၣ်န့ၣ် အဝဲ မ့ၢ်သၣ်ခံ လၢကပီၤန့ၣ်, မ့ၢ်ယန့ၣ် နဖီၣ်မုၢ်ကတၢၢ်န့ၣ် ဒ့ၣ်မတၤဒ်လဲၣ် နဟါညါလၢနလဲၤဖီၣ်ဘၣ်န့ၣ်, ဒ့ၣ်ဘုဒ့ၣ်ဘု, န့ၣ်ဘ့ၣ်ဘ့ၣ်ဧါ, ဒ့ၣ်ဘုန့ၣ်နီၣ်ဘ့ၣ် ဖီၣ်ချုးဒ့ၣ်ကးအူဘ့ၣ်မးဂီၤ. OK OK, ပှၤ မ့ၢ် တဲစုဒ်န့ၣ် ဘျ့ဘျ့ပျီ, ဒ့ၣ်ကးအူမ့ၢ်န့ၣ် ဖီၣ်ကြီတဂ့ၤ ကၠီဘီဧၢ, မၤတဂ့ၤတဲနၤ, ဒီးပတဲလိာ်ခိၣ်လိာ်ကွဲနီၤ နာ်က့ခီဒီး တပှၢ်တၢၢ်လၢ ကၠီဘီလဲၤလ့ဒ့ၣ်ဒီးယၤပီ အိၣ်တဘျီညါအံၤလၢပဟးဘၣ်တကိးလၢ တၢ်ဆၢကတီၢ်အယံာ်ဝဲအထၢဝဲတမီၢ်မီၢ်အံၤန့ၣ် ပသးခုဒီး ပစံးဘျုးကၠီဘီဒိၣ်မးလၢလဲၤတူၢ်ဆါသး ပီၣ်လီၤခံတယၤ, တန့ၢ်ဒ့ၣ်ဒီဒူၣ်, တၢ်ဂၢၢ်ဘူၣ်ကသံဂီၤ, နကွၢ်လၢ အဝဲန့ၣ် ပှၤပှဲၤကိ လၢပှဲၤဃာ် လၢတပှဲၤဝဲဘၣ်, လၢတၢ်ခါဒုးပှဲၤမး, ကနၣ်ဝဲဒ့ၣ်တိၢ်ကဟးထီၣ်တထံၣ်လၢ ပဖှဲးစံအဒ့ၣ်တိၢ်ကဟးထီၣ်တထံၣ်နီၤ, OK, မ့ၢ်ထိတိၢ်ဒ့ၣ်တိၢ် စံးဘျုးဒီပုၢ်ဒီဝဲၢ် ကမီၣ်တကိးကိးဒံကိးဂၤဒဲး, ခါအံၤတၢ်ဆၢကတီၢ်နၣ်ရံၣ် 10 45 မံးနံး, ဒီးပစံးဘျုးသုတလၢတကၠီဘၣ်လၢသုဟ့ၣ်ဂံၢ်ဘါပှၤ, ဒီး အဝဲဒၣ်ပတဲယၤလဲၣ်, ဆၢဂ့ၤဆၢဝါသုလၢမ် တၢ်ထံတၢ်တီယွၤကဆိၣ်ဂ့ၤသုအံးလီၤကွၢ်လီၤသု, မၤပှဲၤသုတၢ်လိၣ်ဘၣ်သုတၢ်မံမီၢ်တိာ်ပာ်သု, တၢ်လၢသုမၤခဲလၢာ်ခဲဆ့ကကဲထီၣ်လိၣ်ထီၣ်ဝဲ, ကၠီဘီတဲအါထီၣ်စဲးဖိ ပှၤ, ယမ့ၢ်တဲလိၤန့ၣ် ဘၣ်တမုၢ်တကိးသံဧၢ, ယလဲၤဃုဒ့ၣ်နီတဘျီဝဲ အဝဲဒီးကွဲယၤဒီးယလဲၤက့ၤလီၤ. ယမိၢ်ယဒီ မ့ၢ်သ့ၣ်ညါဝဲဒီး အကသးကညီၤဝဲယၤဖးဒိၣ်မး, ကသးကညီၤဝဲယၤ မ့ၢ်ကဟ့ၣ်အီၣ်ယၤဒီးမတၤဒ်ကဲတဘၣ်ဘၣ်, မ့ၢ်ဝဲ, ကဖီယၤဒ့ယၤကန့ၣ်, ကွဲးန့ၣ်လီၤ, ဒ့ၣ်လီၤဆီဝဲ ဒ့ၣ်အလီၤဆီန့ၣ်, မၤဂ့ၤဒ့ၣ်ဘ့ၣ်န့ၣ်ယဲ, OK နီၤ ပတဲလိာ်ခိၣ်လိာ်ကွဲဒီး တၢ်နီၢ်ကီၢ်ဖဲန့ၣ်, တဲလၢကိးသၣ်ခံမူ ကိးကၠၢ်ခံဃၢ, နကိးကၠၢ်ခံဃၢ, ခီပညီလၢနတဟးဘၣ်လၢမုၢ်နၤတၢ်ခံးယဲဘၣ်, သနာ်က့ဒီး ယဆိကမိၣ်သးမ့ၢ်အိၣ်ဒီးပှၤမုၣ်ကနီၤဘၣ် ပိာ်မုၣ်လၢနကွၢ်က့ၤ ယဆိကမိၣ်သးလၢဒီနၤမးနဟးကဲဒံး ယဆိကမိၣ်မး, တၢ်ကန့ၣ်အဃိန့ၣ်, ယတဲဃုတၢ်တမုာ်ဘၣ်ယဲဒၣ်, ယဲယလိာ်သးကဒီး, သံဒၣ်ဝဲနကၠီအံၤန့ၣ်, ဒီးတကၠိဖိဒီး ယကၠီဘီက့ၤခီ ယတအဲၣ်ဒံးဘၣ် ယတအီၣ်မ့ၤဒီးယၤတၢ်ဝံၤနီၤ, တၢ်အီၣ်အဝဲဒၣ်ယဖီမဲာ်တလဲၤအ့ၣ်ခါ, နဝဲကၠီဘီဃီဒီး တစဲးဝဲပသံးဘၣ်ဒီး ယအဲၣ်ဒိးကၠီန့ၢ်လၢဆီဒံၣ်, OK, တစံးဘျုးဒီပုၢ်ဝဲၢ်တလၢာ်တကၠီဘၣ် အကတၢၢ်န့ၣ် ယၤဒီးကၠီဘီ, ဒီးပဝဲဒ့နိအဖိခုခဲလၢာ်ခဲဆ့, ပကစံးပဝဲလၢပှဲၤဒီးတၢ်ယူးယီၣ်ပာ်ကဲအါဘၣ်သုလၢပသးဒီဖျၢၣ်ညါန့ၣ်လီၤ. တၢ်ဘျုး.